ကိးဂၤဒဲးနီၤ, ကတဲပျးဒီးသုတၢ်ကစီၣ်တခါနီၤ, အဝဲတၢ်ကစီၣ်န့ၣ် ကဲဝဲဒၣ်ခူၣ်ဆူၣ်ဖိတဘိလီၤနီၤ, မၤဖျါထီၣ်က့ၤဒၣ်တၢ်မူးတၢ်ရၤမ့ၢ်နီၤ, ဒီးအကဲဝဲဒၣ်တၢ်ကဲထီၣ်သးန့ၣ်မ့ၢ်နီၤ, လၢဆံလဲၣ်မ့ၢ်နီၤ, လၢဆံလဲၣ်တကပၤကဲယိၤကီၢ်ပူၤလီၤမ့ၢ်နီၤ, ဖဲတၢ်ကဲထီၣ်သးန့ၣ် လၢအဝဲဒၣ် 28 သီ ယဲၢ်လါ ဖဲ 2026 တနံၤန့ၣ်လံမ့ၢ်နီၤ, အကဲဝဲဒၣ်ပၢၤကီၢ်န့ၣ် လူၤဝဲဒၣ်တၢ်မူးတၢ်ရၤဒီး ဖဲလၢ 18 သီတနံၤန့ၣ်မးမ့ၢ်နီၤ, သ့ၣ်ညါဘၣ်က့ၤဝဲဒၣ်ပှၤလၢအမၤတၢ်န့ၣ်မ့ၢ်နီၤ အဝဲဒၣ်တၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ, ဖဲလၢ 28 သီ ယဲၢ် 2026 န့ၣ်မ့ၢ်နီၤ, လၢဆံလဲၣ်တကပၤန့ၣ်မ့ၢ်နီၤ, အကဲဝဲဒၣ်ပှၤဒီသကိးမုၣ်ဝဲဒၣ်ခံဂၤမ့ၢ်နီၤ, ဒီသကိးမုၣ်ခံဂၤန့ၣ် အဲၣ်လိာ်သးဂ့ၤမးနီၤ, အဝဲဖဲ 28 သီတနံၤန့ၣ် ကဘၣ်ဖဲဘၣ်နၣ်ရံၣ် 10, 10 ဘျဲၣ်ဖဲန့ၣ် အဝဲကွၢ်လိာ်မ့ၢ်ခံဂၤန့ၣ်မ့ၢ်နီၤ, တဲဝဲဒၣ်သးကလဲၤဃုအီၣ်ကုၢ်နီၤ, ပှၤဒီသကိးခံဂၤန့ၣ် မံဝဲဒၣ်လၢမုၢ်ဂၤစ့တဂၤ မုၢ်ဂၤကးတဂၤမ့ၢ်နီၤနီၤန့ၣ် အကဲတမံၤလၢဖိသၣ်စ့ၢ်ဘၣ်မ့ၢ်နီၤ, အဝဲဒၣ် လၢမုၢ်ဂၤလံမ့ၢ်နီၤ, အဝဲဒၣ် တဲဝဲဒၣ်သးကလဲၤဃုအီၣ်ကုၢ်ဒီး ဖဲန့ၣ် အဝဲသ့ၣ်လဲၤဃုဝဲဒၣ်ကုၢ်ဒီး ဖဲလၢမဟါလီၤခီ 1 နၣ်ရံၣ်ဘျဲၣ်ဖဲန့ၣ် အဝဲ မုၢ်ဂၤကးန့ၣ်ဟဲက့ၤတဂၤလီၤမ့ၢ်နီၤ, မုၢ်ဂၤစ့တဟဲက့ၤလၢၤဒီး ဖဲန့ၣ် အဝဲဒၣ်တတီၤဘျီဒီး အကဲဝဲဒၣ်ပှၤတဲလၢမုၢ်ဂၤစ့လီၤမးမ့ၢ်နီၤ, ဘျီဒီး ဖဲန့ၣ် ပှၤဒူဖိသဝီဖိပှၤလဲၤလူၤဃုမ့ၢ်နီၤ, ပှၤလူၤဃုဘျီဒီး ပှၤထံၣ်ဒၣ်လၢ မုၢ်ဂၤစ့အစိၣ်မ့ၢ်နီၤ, မုၢ်ဂၤစ့ဒီး ပှၤထံၣ်လၢအစိၣ်ဘျီ ပကတဲအသးသမူတအိၣ်လၢၤဘၣ်မ့ၢ်နီၤ, ဒီးတၢၢ်ဖိသ့ၣ်တဖၣ်န့ၣ် ဖီၣ်နီၣ်ဆိအီၤလံနီၤ, ဘျီဒီးအကဲဝဲဒၣ် ဖဲန့ၣ်ဘျီန့ၣ်နီၤ ပၢၤကီၢ်န့ၣ် လူၤဝဲဒၣ်တၢ်ဂ့ၢ်တၢ်ကျိၤမ့ၢ်မတၤမၤတၢ်လဲၣ်ဘျီဒီး ခဲန့ၣ် ပှၤကွၢ်ထံဝဲဒၣ်မ့ၢ်နီၤ, မုၢ်ဂၤစ့အလီၤမၢ်ဝဲဒၣ်လၢခံကတၢၢ်န့ၣ်မ့ၢ်နီၤ, ဖဲလၢအလဲၤပိာ်လိဝဲဒၣ်ခံဒီး မုၢ်ဂၤကးလဲၤဃုအီၣ်ကုၢ်, ဒီးဖဲအသီ 30 န့ၣ် အဝဲဒၣ် ပၢၤကီၢ်န့ၣ်ကိးဝဲဒၣ်မုၢ်ဂၤကးမ့ၢ်နီၤ, လၢအမၤသံဝဲဒၣ် မုၢ်ဂၤစ့အကန့ၣ်ကဘၣ် မုၢ်ဂၤစ့ဒီး တၢၢ်လီၤတၢ်ကမၣ်နီတစဲးအသးတမ့ၢ်ဘၣ်မ့ၢ်နီၤ, အဝဲဒၣ်ပလဲၤဃုအီၣ်ကုၢ်ပူၤဃီန့ၣ် မ့ၢ် ပလဲၤဘျီ ပဟဲက့ၤ ပဟဲက့ၤဂၤပူၤဂၤပူၤလီၤမ့ၢ်နီၤ, ပတဟဲက့ၤတပူၤဃီဘၣ် ပဟဲက့ၤဂၤပူၤဂၤပူၤအဃိသတးန့ၣ် ပှၤမၤန့ၣ် တမ့ၢ်သးဘၣ်သးအၢၣ်လီၤဘူးမ့ၢ်နီၤ, သးအၢၣ်လီၤဘူးဒူဒူလီၤတဲဝဲဒၣ်ဘျီဖဲန့ၣ် အဝဲဒၣ်ပၢၤကီၢ်ပျဲက့ၤအီၤမ့ၢ်နီၤ, ဒီးအဝဲဒၣ်ခီဖျိလၢပကတဲယၤလဲၣ် တထံၣ်န့ၢ်ဝဲ ပၢၤကီၢ်တထံၣ်န့ၢ်ဝဲဒၣ် တၢ်လီၤတံၢ်လီၤဆဲးနီတမံၤဘၣ်မ့ၢ်နီၤ, တၢ်ဂ့ၢ်ကီနီတမံၤဘၣ်အဃိသတး ပၢၤကီၢ်ပျဲက့ၤအီၤဒီးဖဲန့ၣ် ပၢၤကီၢ်န့ၣ် လူၤဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကစုဒုပူၤမ့ၢ်နီၤ, အဝဲ ဘျီဒီး အဝဲဒၣ်လၢ ပၢၤကီၢ်န့ၣ်မ့ၢ်နီၤ လဲၤတၢ်ဂၤကဒါက့ၤဝဲလၢအဝဲဒၣ် မုၢ်ဂၤစ့သံအစိၣ်ဝဲလီၤန့ၣ်မ့ၢ်နီၤ, ဖဲလၢ မုၢ်ဂၤစ့သံအစိၣ်န့ၣ် အကဲဝဲဒၣ် နီၤ အဝဲဒၣ် မုၢ်ဂၤစ့အခွးလၢအဃုအီၣ်ဝဲဒၣ်ကုၢ်န့ၣ်မ့ၢ်နီၤ, ဖဲလၢခွးတဘ့ၣ်န့ၣ်အပူၤန့ၣ် ထံၣ်ဝဲဒၣ်တၢ်သွံၣ်တခါန့ၣ် အကဲဝဲဒၣ် မုၢ်ဂၤကးအသွံၣ်နီၤ, ဘျီဒီးဖဲန့ၣ်စ့ၢ်ကီး ထံၣ်ဝဲတၢ်သွံၣ်လီၤကၠီၤဖဲန့ၣ်တခါ, နီၤ တၢ်သွံၣ်ဖဲန့ၣ်တခါ ဘျီန့ၣ် ဖဲန့ၣ်စ့ၢ်ကီး အဝဲဒၣ် လၢမုၢ်ဂၤစ့အစိၣ်ကပၤနီၣ်တီၢ်တဘိ, ဖဲန့ၣ်နီၣ်တီၢ်တဘိအလိၤန့ၣ် ထံၣ်ဝဲဒၣ်ခိၣ်ဆူၣ်တဘိနီၤ, ဘျီန့ၣ် ပၢၤကီၢ်ဟံးန့ၢ်ဝဲဒၣ်တၢ်သွံၣ်တခါန့ၣ် ဘျီဒီး ခိၣ်ဆူၣ်န့ၣ်တဘိဖိမ့ၢ်နီၤ, ဘျီဒီးပၢၤကီၢ်လဲၤက့ၤမၤကွၢ်ဝဲဒၣ် DNA မ့ၢ်နီၤ, ဒီး DNA ပၢၢ်ထီၣ်ဒၣ်လၢ မုၢ်ဂၤကးလီၤမ့ၢ်နီၤ, ဒီးဖဲန့ၣ် ဖဲလၢ 18 သီတနံၤန့ၣ် ပၢၤကီၢ်ကိးကဒါက့ၤမုၢ်ဂၤကးမ့ၢ်နီၤ, ပၢၤကီၢ်န့ၣ်နီၤနီၤ လူၤဝဲဒၣ်တၢ်ဂ့ၢ်တၢ်ကျိၤစးလၢ 28 သီ ယဲၢ်လါဘ့မ့ၢ်နီၤ, ဒီးတုၤလၢ 18 သီ 6 လါဘ့မးသ့ၣ်ညါဘၣ်က့ၤမ့ၢ်နီၤ, ကိးဝဲဒၣ်မုၢ်ဂၤကးဘျီဒီး တဲဝဲဒၣ်မုၢ်ဂၤကးမ့ၢ်နီၤ, နာ်က့မုၢ်ဂၤကးန့ၣ် ပှၤသ့ၣ်ညါ DNA လၢအဝဲလံန့ၣ်နၤ ကဲအတအၢၣ်လီၤဒံးဘၣ်မ့ၢ်နီၤ, ဒီးဖဲန့ၣ်လၢမုၢ်ဂၤကးအမိၢ်န့ၣ်မ့ၢ်နီၤ တဲပျးက့ၤဝဲဒၣ်တၢ်ဂ့ၢ်တၢ်ကျိၤမ့ၢ်နီၤ, သးဖိမးတၢ်လဲၤဃုအီၣ်ကုၢ်အတဟဲက့ၤဒီး အတဟဲက့ၤပၢၢ်လီၤသးစၢ်မ့ၢ်နီၤ, သးစၢ်မုၢ်ဂၤစ့ဘျီဒီး တၢ်တတဲသးနီတမံၤဘၣ် တၢ်က့ၤန့ၣ်ဒၣ်လၢ အလီၢ် အဒၢးခါဘျီဒီး အတၢ်ကူကလံၤကးကလဲန့ၣ် ဘျီဒီး အတၢ်အိၣ်ဃိဘီကလာ်လီၤ, ဒီးညီနုၢ်န့ၣ် အတၢ်မ့ၢ်လဲၤဃုအီၣ်ကုၢ်န့ၣ် အတဟဲက့ၤစိာ်ကုၢ်အါမးနီၤ, တခီညါန့ၣ် တဟဲက့ၤစိာ်ကုၢ်န့ၣ်သၢဖီလီၤမ့ၢ်နီၤ, ဝံၤဘျီဒီး အကဲဝဲဒၣ်ဖဲန့ၣ်စ့ၢ်ကီးနီၤ, ပှၤလၢအအိၣ်ဘူးဖဲန့ၣ် တဲစ့ၢ်ကီးဝဲဒၣ် ဖဲလၢဂီၤခီန့ၣ်နီၤ မုၢ်ဂၤကးန့ၣ် အဝဲလဲၤဟံးလိာ်ဒီးပှၤစ့ခံမၢဒီး ဖဲလၢမုၢ်ဟါလီၤခီ ပှၤဟးဃုဝဲဒၣ်မုၢ်ဂၤစ့အဆၢကတီၢ်မုၢ်ဘၣ်လီၤဘျီ မုၢ်ဂၤကးန့ၣ် အဝဲလဲၤဟ့ၣ်ကဒါက့ၤဝဲဒၣ် ပှၤစ့ကစၢ်လၢအဟံးလိာ်ဝဲတဂၤန့ၣ်မ့ၢ်နီၤ, ဒီးအကဲဝဲဒၣ် အဝဲ မုၢ်ဂၤကးန့ၣ်မ့ၢ်နီၤ အမၤသံဝဲဒၣ်မုၢ်ဂၤစ့န့ၣ် အမၤသံဝံၤဘျီန့ၣ် ဟံးန့ၢ်ဝဲဒၣ် မုၢ်ဂၤစ့အဖဲထူတဘိဘျီဒီးအစ့ခံမၢမ့ၢ်နီၤ, ဒီးအစ့ခံမၢန့ၣ် အဝဲဟံးန့ၢ်ဝံၤဘျီဒီး မုၢ်ဟါခီလီၤက့ၤလီၤက့ၤဝဲဒၣ်အကမၣ်လၢ ပှၤလၢအဟံးလိာ်ဝဲတဂၤန့ၣ်အအိၣ်မ့ၢ်နီၤ, ဒီးဖဲန့ၣ် အကဲဝဲဒၣ် ပကတဲယၤလဲၣ် မုၢ်ဂၤစ့ဒီး ပှၤသ့ၣ်ညါ DNA လံမ့ၢ်နီၤ, နာ်က့သ့ၣ် ဘၣ်သးလံာ်တလဲၤလိာ်လံ နာ်က့သ့ၣ် လံာ်တဘၢဘၣ်မ့ၢ်နီၤ, အကဲဝဲဒၣ် တၢ်လၢပကတဲယၤလဲၣ် နမၤတၢ်ဂ့ၤနထံၣ်တၢ်ဂ့ၤလီၤ, နမၤတၢ်တဂ့ၤဘၣ်န့ၣ်မ့ၢ်နီၤ, နပဲဘၢဖဲလဲၣ် ပဲဘၢပဲဘၢနာ်က့န့ၣ် မုၢ်တနံၤအဖျါထီၣ်လီၤမ့ၢ်နီၤ, ဒီးခံမံၤတမံၤ အကဲဝဲဒၣ်တၢ်လၢ ပကတဲယၤလဲၣ် တၢ်သိၣ်လိသးကွံနီၤ တၢ်ဒ်အံၤသ့ၣ်တဖၣ်အံၤမ့ၢ်နီၤ, တဲတသ့ဘၣ်နီၤ, တၢ်လၢကျိၣ်လၢစ့နီၤ အကဲဝဲဒၣ် ပတဲလၢအဂ့ၤက့ အတဂ့ၤဘၣ်က့နီၤ ကဲထီၣ်နဒုၣ်ဒါသ့မ့ၢ်နီၤ, တၢ်ခံယၤကဲဝဲဒၣ် ဒီသကိးတံၢ်နီၢ်လီၤမ့ၢ်နီၤ, အန့ၣ်စ့ဖိခံမၢလီၤမ့ၢ်နီၤ, အနီၢ်ကစၢ်ဒၣ်ဝဲ ဒီသကိးဒၣ်ဝဲနီၤ ခံဂၤနီၤ ဘၣ်မၤလိာ်အသးကဲကဲမ့ၢ်နီၤ, လီၤပျံၤဒိၣ်မးနီၤ, တၢ်လၢကျိၣ်လၢစ့မ့ၢ်နီၤ, OK တၢ်ဂ့ၢ်တၢ်ကျိၤတတုၤတုၤဝဲဒၣ်လီၤမ့ၢ်နီၤ, တၢ်ဘျုးနီၤ. Thank you for watching.